လၢထံဂုၤကီၢ်ဂၤထံလီၢ်ကီၢ်ပူၤထံချၢကီၢ်ချၢ လၢကစၢ်ယ့ၣ်ၡူးခရံာ်အမံၤ မ်ယွၤကဆိၣ်ဂ့ၤသုထူးထီၣ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပသးယနီၢ်ကစၢ်ဒၣ်ဝဲသးခုဒိၣ်မး စံးဘျုးကစၢ်ယွၤအသီတဝီစ့ၢ်ကီးန့ၣ်လီၤ. တလါအံၤဒ်မ့ၢ် December အနွံအလါအသိး ဒီးဒ်န့ၣ်အသိးဒ်မ့ၢ် ခရံာ်အနံၣ် နံၣ်အိၣ်ဖျဲၣ်ဆၢက့ၤအသီတဝီစ့ၢ်ကီးန့ၣ်ဒီး အဝဲပဝဲတသ့ၣ်တဖၣ်စ့ၢ်ကီးန့ၣ်ဒီး ပဒိးန့ၢ်ဃုာ်ဘၣ်နံၣ်အိၣ်ဖျဲၣ်ဆၢက့ၤဒီးအီၤ အဃိန့ၣ်ဒီးပဘၣ်ဂံၢ်ထီၣ်က့ၤမုၢ်နံၤမုၢ်သီလၢပလဲၤခီဖျိသ့ၣ်တဖၣ်န့ၣ်လီၤ. စံးဘျုးက့ၤ ပနီၢ်လၢပှၤပၢၤလီၢ်ဆ့ၣ်နီၤ အဝဲန့ၣ်ဒီးလဲၤတုၤမုၢ်ကၢၢ်လၢယအိၣ်ဒီးလဲၤဃ့ဒၣ်လံာ်စီဆှံအဆၢဒီးဒ်န့ၣ်အသိး ထါသးဝံၣ်ဒီးဒ်န့ၣ်အသိး အဝဲဟဲဒီးယဲဆ့ၣ်နီၤလၢအလီၢ်ခံ အဖီလာ်ဖဲန့ၣ်န့ၣ် အလဲၤလၢဟံၣ်အီၤန့ၣ် ယကၤဆ့ကၤတဘ့ၣ်န့ၣ်ဂ့ၤတမံၤ ဟဲလီၤန့ၣ်ဒီးယကၤဒီးလၢသီတဘ့ၣ်တမံၤန့ၣ် ကွၢ်န့ၣ်ကလီၤနံၤဧါနီၤ. ဒီးဟါအံၤစံးဘျုးကစၢ်ယွၤလၢယတၢ်ခွဲးတၢ်ယာ် ဒီးဒ်န့ၣ်အသိးလံာ်စီဆှံတဆၢအံၤစ့ၢ်ကီးန့ၣ်ဒီး ပနၢ်ဟူဘၣ်တလီၢ်လီၢ်လီၤနီၤ. ပှၤတနီၤနီၤဒီး ဖးအီၤဒီးနဃုသ့ၣ်ညါက့ၤမ့ၢ်တၢ်လၢအသီဝဲဒၣ်လၢ ပဝဲသ့ၣ်တဖၣ်အဂီၢ်ထီဘိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး သးခုစံးဘျုးက့ၤ တဟါအံၤစ့ၢ်ကီးဒီး တၢ်ခွဲးတၢ်ယာ်ဒ်တမ့ၢ်ယၤဘၣ်, ဘၣ်ဆၣ်သနာ်က့န့ၣ်ဒီး ကီၢ်လၤဝါဖိအတၢ်ကတိၤဒိတထံၣ် ယသ့ၣ်နီၣ်ထီၣ်က့ၤလီၤ. အပိာ်စုတထံၣ် never cut through ဒီး တၢ်ဆၢကတီၢ်ဒီးတၢ်ခွဲးတၢ်ယာ်န့ၣ်ဒီး တဟဲဒိတကျိာ်ဒီးဒ်န့ၣ်အသိး တဟဲဂ့ၤဝံၤပှၤခံဘျီဘၣ်. ဒီးဒ်န့ၣ်အသိး ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဒီပုၢ်ဝဲၢ်ခၢၣ်စးတဂၤအဃိ စံးဘျုးကစၢ်ယွၤ, ဒီးဒ်န့ၣ်အသိး ဝံယၡါယၤအဆၢဒိၣ် 9 အဆၢဖိ 6 န့ၣ်ဒီး ပဝဲတဖၣ်ပကဖးဘၣ်စ့ၢ်ကီး ဒီးဒ်န့ၣ်အသိး ပျဲယကဖးကဒီးအသီတဝီန့ၣ်တက့ၢ်. အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်ထီၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်စူၢ်အကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ဒီးဝံယၡါယၤအလံာ်ဒီတဘ့ၣ်န့ၣ်ဒီး အဝဲဒၣ်ဆၢဒိၣ်ဝဲဒၣ် 66 ဆၢဒိၣ် ဒီးဒ်န့ၣ်အသိး ပှၤကွဲးဝဲဒၣ်လံာ်တဘ့ၣ်န့ၣ် မ့ၢ်ဝဲဒၣ်ဝံယၡါယၤန့ၣ်လီၤ. တၢ်ကွဲးဆၢကတီၢ်န့ၣ် မ့ၢ်ဝဲဒၣ်ဖဲချါခါနၤ 701 ဒီး 681 အဆၢကတီၢ်န့ၣ်လီၤ. မ့မ့ၢ်တၢ်ကွဲးအလီၢ်ကျဲန့ၣ်ဒီး ဘၣ်ကွဲးဒၣ်လၢကီၢ်ယူဒၤန့ၣ်လီၤ. တၢ်ကွဲးအတၢ်ကွၢ်စိန့ၣ် မ့ၢ်ဝဲဒၣ်ဒ်သိး တၢ်ကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤ ခီဖျိတၢ်ပီၢ်ယၢ်အတၢ်မုၢ်လၢ်လၢမ့ၤစံယၤ ဝံယၡါယၤ ဒီတဘ့ၣ်န့ၣ်ဒီး အဝဲအနီၣ်ဝံာ်ခံဒီးဒ်န့ၣ်အသိး ပတဲတ့ၢ်မးလၢအမ့ၢ်ပှဲၤနီၤ အခိၣ်သ့ၣ်တၢတၢတဘီန့ၣ်မ့ၢ်ဝဲဒၣ် ဝံယၡါယၤဆၢဒိၣ် 9 အဆၢဖိ 6 န့ၣ်လီၤ. ဒီးဒ်န့ၣ်အသိး တဟါအံၤစ့ၢ်ကီး စံးဘျုးကစၢ်ယွၤ ဒီးဒ်န့ၣ်အသိးပသရၣ်ဒိၣ်လီၤလးနီၢ်ကစၢ်ဒၣ်ဝဲ ဖဲတဲဝဲသးမ့ၢ်နၢ်ဟူဘၣ်တၢ်လၢလီၤလိၢ်လီၤလးတဖျၢၣ်န့ၣ်ဒီး သးသူၣ်ခုသးခုန့ၣ်နီၤ လၢပနၢ်ဟူ တဲမၤတၢ်က့ၤဒီးဘျီ တၢ်ဂ့ၢ်လၢယဟးဒီးဆၢကတီၢ်နၣ်ရံၣ်န့ၣ် ယပာ်လီၤမ့ၢ်ဝဲဒၣ် ခရံာ်မ့ၢ်တၢ်လီၤလးကစၢ် လၢလံာ်စီဆှံတဆၢအံၤအဖီခိၣ် ယပာ်လီၤဒၣ် တၢ်ဂ့ၢ်ခိၣ်တီမ့ၢ်ဒၣ် ခရံာ်မ့ၢ်တၢ်လီၤလးကစၢ်. ကစၢ်ခရံာ်န့ၣ်ဒီးပနၢ်ဟူဘၣ်တ့ၢ် အဝဲအိၣ်ဒီးအတၢ်မၤဖးဒိၣ်လၢအပာ်တ့ၢ်န့ၢ်ပှၤလၢဟီၣ်ခိၣ်တဘ့ၣ်အချၢန့ၣ် ဒ်မ့ၢ်ဒၣ်တၢ်သိၣ်လိ တၢ်သိၣ်လိနဲၣ်ယုၤတၢ်, တၢ်စံၣ်တဲၤတဲလီၤတၢ်, တၢ်မၤဘျါက့ၤတၢ်. ဘၣ်ဆၣ်သနာ်က့န့ၣ်ဒီး တၢ်သ့ၣ်တဖၣ်အံၤ မ့ၢ်ဒၣ်တၢ်မၤမိၢ်ပှၢ်သၢထံၣ်, ဘၣ်ဆၣ်လၢခံန့ၣ်ဒီး ပကဘၣ်ပိာ်ထွဲထီၣ်လၢတၢ်လီၤလးသ့ၣ်တဖၣ် ကဘၣ်ပိာ်ထွဲဒၣ်ခံန့ၣ်စ့ၢ်ကီးန့ၣ်လီၤ. ပသရၣ်ဒိၣ် ယသ့ၣ်ညါအီၤဒီးယထံၣ်ဘူးအီၤတၢတၢတဘျီန့ၣ် မ့ၢ်ဒၣ်လၢကီၢ်သးစ့, ဖဲန့ၣ်ဆၢကတီၢ်န့ၣ် ပှၤမၤဒၣ်သးစၢ်ဝဲၤကျိၤအဆၢကတီၢ်ဒီး အဝဲလဲၤဟ့ၣ်တၢ်ကစီၣ်ဒီးအုၣ်အသး ဒီးပကနၣ်န့ၣ်ဒီး ကဲထီၣ်တၢ်ဂံၢ်တၢ်ဘါလီၤ. ဖဲန့ၣ်အဆၢကတီၢ်န့ၣ်ဒီး လၢအလီၢ်အုးလၢထံနာ်က့ အဝဲဆၢကတီၢ်အုၣ်သးန့ၣ် ပာ်ဃုာ်အီၤလီၤ. ဒီးဒ်န့ၣ်အသိး အဝဲလၢအလီၢ်အုးထံဂၤ ပကနၣ် ပမ့ၢ်နၢ် မ့တမ့ၢ်လၢတၢ်လီၤလးမၤအသးဒီး ဟဲက့ၤဖျိးထီၣ်တညီဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်လီၤလးပိာ်ထီၣ်အထွဲထီၣ်အခံ ဒီးဒ်န့ၣ်အသိး ဟဲက့ၤဖျိးထီၣ်ဘၣ်ဝဲ ဒီးအိၣ်မူလဲၤခီဖျိဒံးတုၤလၢမုၢ်မဆါတနံၤအဃိ ပထံၣ်ဘၣ်ဒံးအီၤဒီးကဲထီၣ်တၢ်ဘျုးတၢ်ဆိၣ်ဂ့ၤဆိၣ်ဝါ လၢတၢ်သးခုကစီၣ်တၢ်ဖံးတၢ်မၤလၢတၢ်လီၢ်အါဒံအါတီၤအပူၤ, ဒီးပထံၣ်ဒီးပသ့ၣ်ညါသ့န့ၣ်လီၤ. ယပာ်လီၤဝဲဒၣ် တၢ်လီၤလးန့ၣ် ယဃုထၢဒီးယပာ်လီၤဝဲဒၣ်အိၣ်ဝဲဒၣ်လွံၢ်ဘီ, လီၤလးလၢအတၢ်အိၣ်ဖျဲၣ်, တၢတဘီန့ၣ် လီၤလးလၢအတၢ်အိၣ်ဖျဲၣ်, ခံထံၣ်တထံၣ်န့ၣ် လီၤလးလၢတၢ်အိၣ်မူ, သၢထံၣ်တထံၣ်န့ၣ် လီၤလးလၢတၢ်သိၣ်လိ, လွံၢ်ထံၣ်တထံၣ်န့ၣ် လီၤလးလၢတၢ်သံ, ကစၢ်ခရံာ်အတၢ်လီၤလးသ့ၣ်တဖၣ်ဒုးကအိၣ်ဝဲဒၣ်အါမးကစီဒီလီၤ. ဘၣ်ဆၣ်သနာ်က့ ဟါခီ တဟါအံၤစ့ၢ်ကီးန့ၣ်ဒီး ပကဒုးနၢ်ဟူလိာ်ပသးထဲလွံၢ်ဘီစ့ၢ်ကီးန့ၣ်လီၤ. ကစၢ်ခရံာ်ဘၣ်မနုၤ လၢအအိၣ်ဖျဲၣ်ထီၣ်လီၤလးလၢပနၢ်ဟူဘၣ်လီၤ. ပထံၣ်ဘၣ်လီၤ. ဒီးဒ်န့ၣ်အသိး အဝဲန့ၣ်ဒီးတအိၣ်ဖျဲၣ်ထီၣ်ဘၣ်လၢဟံၣ်ဒိၣ်ကျိၤသွါ, တအိၣ်ဖျဲၣ်ထီၣ်ဘၣ်လၢခုတဝ့ၢ်တိၤဘၣ်. ကိးမုၢ်နံၤဒဲးကိးမုၢ်နံၤဒဲး အိၣ်ဒီးခရံာ်အိၣ်ဖျဲၣ်အပူၤသ့ၣ်တဖၣ်ဒီး ပကထံၣ်ဘၣ်တၢ်ဃဲၤပူၤ အဝဲန့ၣ်ဒီးအိၣ်ဖျဲၣ်ထီၣ်လၢ ကျီၢ်စၢ်နွါတဲကူပူၤ, ဒီးကမ့ၢ်ဒၣ်တၢ် နၢအံၣ်စံၣ်ဘီအလီၢ်လီၤ. ကျီၢ်ကျါပနၢ်အံၣ်ကျါန့ၣ်နီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်အိၣ်ဒီးပျဲၢ်ထီၣ်လီၤလိၢ်လီၤလး, ဖဲန့ၣ်ဆၢကတီၢ်န့ၣ် ပှၤလဲၤဘူၣ်ထီၣ်ဘါထီၣ်သ့ၣ်တဖၣ်န့ၣ် မ့တမ့ၢ် ပှၤလၢပှၤဖှီၣ်ဖိယာ်ဖိဘၣ်, ပှၤထူးပှၤတီၤဒီးပှၤနီၤ, ပှၤကဲဒိၣ်ကဲပှၢ်, ပှၤကူၣ်ဘၣ်ကူၣ်သ့တဖၣ်ဒီးပာ်, ပှၤမၤကူၣ်ဒီးပာ်, ပှၤကွၢ်သိဒီးပာ်, အဝဲအတၢ်မၤတခါအံၤအိၣ်ဖျဲၣ်ထီၣ်န့ၣ်ဒီး မ့ၢ်ဒၣ်တၢ်လီၤလးလီၤ. ယတၢ်ကတိၤဒိဝဲဒၣ်တဖျၢၣ် ပှၤသံ, ပှၤဖှီၣ်သံန့ၣ်, ပှၤဖှီၣ်သံ, ပှၤဒိၣ်ကွၢ်စိ, ပှၤဒိၣ်သံန့ၣ် ပှၤဖှီၣ်လဲၤရိ တၢ်ကတိၤတထံၣ်အံၤနီၤ, လၢပမၤလိဘၣ်လၢညါလံနီၤ, ဘၣ်ဆၣ် ပနၢ်ဟူဘၣ်လီၤ ပထံၣ်ဘၣ် ဒီးဒ်န့ၣ်အသိး တၢ်ကတိၤတဘီအံၤစ့ၢ်ကီးန့ၣ်ဒီး ပမ့ၢ်ကွၢ်လၢမုၢ်မဆါတၢ်ဆၢကတီၢ်လၢပအိၣ်လၢကစၢၢ်ခံကလိကျါသ့ၣ်တဖၣ် တဒ်သိးလၢလၢမုၢ်မဆါဘၣ်. ဒ်န့ၣ်လၢလုၢ်လၢ်ထူသနူသ့ၣ်တဖၣ်စ့ၢ်ကီးန့ၣ်ဒီး ပထံၣ်လၢဆံးလီၤစှၤလီၤ, ဒီးဒ်န့ၣ်အသိးတၢ်ဒုၣ်တၢ်ထူလၢမိၢ်လုၢ်ပၢ်လၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပထံၣ်လၢဆံးလီၤစှၤလီၤ, ဒီးဒ်န့ၣ်အသိး တၢ်သံတၢ်ပှၢ်သ့ၣ်တဖၣ်စ့ၢ်ကီးန့ၣ်ဒီး တဒ်သိးလၢပဆံးခါလၢပမိၢ်စိပၢ်စိဘၣ်န့ၣ် ပမိၢ်စိပၢ်စိန့ၣ် တၢ်နမ့ၢ်ထံၣ်လၢပှၤသံအဆၢကတီၢ်န့ၣ် လဲၤဒီးပှၤမုၣ်ကနီၤပိာ်သးခွါ ဂီၢ်မုၢ်ဂီၢ်ပၤ ဒီးဒ်န့ၣ်အသိး မၤလုၢ်အုၣ်ထါ, မ့ၢ်နလဲၤထံၣ်ခဲအံၤဘျီန့ၣ်ဒီး ပှၤမုၣ်ကနီၤတနီၤနီၤ ပှၤပိာ်သးခွါတနီၤနီၤ မၤထါတဘၣ်လၢၤဘၣ်. ဒီးဒ်န့ၣ်အသိး ပှၤမုၣ်ကနီၤပိာ်သးခွါသ့ၣ်တဖၣ်န့ၣ် ကဘၣ်ကၤဒၣ်ဆ့မိၢ်ဝါ, ဒီးကဘၣ်ကၤဒၣ်ဆ့ဖးဂီၤခဲအံၤ တၢ်အိၣ်သးဒ်န့ၣ်သ့ၣ်တဖၣ်န့ၣ်ဒီး တအိၣ်စ့ၢ်ကီးလၢၤဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ် အဝဲအတၢ်အိၣ်ဖျဲၣ်ထီၣ်န့ၣ် လီၤလိၢ်လီၤလးဒိၣ်မးန့ၣ်လီၤ. တၢ်အိၣ်ဖျဲၣ်ထီၣ်လၢ ကျီၣ်ထၣ် စးတဲကူအလီၢ်လီၤနီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢ ပှၤမၤဘူၣ်တၢ်သ့ၣ်တဖၣ်အိၣ်ဝဲဒၣ်အါမး ဒီးဒ်န့ၣ်အသိး အိၣ်ဖျဲၣ်ထီၣ်လၢတၢ်လီၤလးတၢတဘီ, ခံဘီတဘီန့ၣ် လီၤလးလၢတၢ်အိၣ်မူ, ပကထံၣ်ဘၣ်လီၤ လံာ်စီဆှံ ဒီတဘ့ၣ်အတီၢ်ပူၤ ဒီတဘ့ၣ် အိၣ်ဝဲဒၣ် 66 ဘ့ၣ် အသီဒီးလီၢ်လံၤ, ဒီးဒ်န့ၣ်အသိး ပလံာ်တဘ့ၣ်ဘၣ်တဘ့ၣ်န့ၣ် ပ1မိၤၡ့ ဒီးန့ၣ်ကမ့ၢ်ဒၣ်စီၤမိၤၡ့ကွံာ်လီၤ. ဒီးဒ်န့ၣ်အသိး လံာ်တၢ်သးခုကစီၣ်တနီၤ အါတက့ၢ်စီၤပီလူးကွံာ်လီၤ. ဘၣ်ဆၣ်သနာ်က့န့ၣ်ဒီး လံာ်လၢကစၢ်ခရံာ်ကကွံာ်အီၤန့ၣ်ဒီး ပတထံၣ်ဘူးဘၣ်နီၤ, ဒီးပတနၢ်ဟူဘူးစ့ၢ်ကီး. ဘၣ်ဆၣ်သနာ်က့န့ၣ် ကစၢ်တကွဲးလံာ်ဘၣ်, ဘၣ်ဆၣ်အဂ့ၢ်န့ၣ် ဒုးအိၣ်ထီၣ်ဝဲဒၣ်လံာ်ဒိၣ်လဲၢ်ထီလၢဟီၣ်ခိၣ်ချၢနီၤ. ကစၢ်ယွၤ ကစၢ်ခရံာ်ဒုးအိၣ်ထီၣ်လံာ်ဒိၣ်လဲၢ်ထီလၢဟီၣ်ခိၣ်ချၢဒီး တၢ်ထုးထီၣ်တၢ်ဒုးနဲၣ် တထုးထီၣ်ဝဲဒၣ်တၢ်ဒုးနဲၣ်တၢ်တဲပူသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢ လံာ်စီဆှံအပူၤန့ၣ်ဒီး အိၣ်ဂ့ၤဒီးတၢ်ဒုးနဲၣ်အပူသ့ၣ်တဖၣ်န့ၣ်ဒီးအါမးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး အဝဲတအိၣ်ဒီးတၢ်အိၣ်ဖှိၣ်ဘၣ်, ဘၣ်ဆၣ်သနာ်က့န့ၣ်ဒီး ဒုးကဲထီၣ်တၢ်အိၣ်ဖှိၣ် ဒီးဒ်န့ၣ်အသိးတၢ်လီၤလးသ့ၣ်တဖၣ်အံၤန့ၣ် မ့ၢ်တၢ်လၢအလီၤကမၢကမၣ်ဒိၣ်မးစ့ၢ်ကီးန့ၣ်လီၤ. တမ့ၢ်သုးခိၣ်ဘၣ်, ဘၣ်ဆၣ်ဆှၢတၢ်အိၣ်ဖှိၣ်လၢတၢ်အဲၣ်တၢ်ကွံ ဒီးတၢ်ဘျၢလၢဟီၣ်ခိၣ်ဒီဘ့ၣ်စ့ၢ်ကီးန့ၣ်ဒီး ပထံၣ်ဘၣ်လၢ တၢ်ဘျၢသ့ၣ်တဖၣ်န့ၣ် ဟဲအိၣ်ထီၣ်ခီဖျိဒၣ်လၢကစၢ်ခရံာ်န့ၣ်လီၤ. မ့တမ့ၢ်လၢကစၢ်ခရံာ်န့ၣ် တမ့ၢ်လၢ ပတၢ်အဲၣ်တၢ်ကွံသ့ၣ်တဖၣ်န့ၣ်ဒီး ကပူၤထီၣ်ယွၤလီၤဘၣ်. ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ခရံာ် ဟဲဒီးအုၣ်က့ၤခီၣ်က့ၤပှၤ ဒီးဟ့ၣ်ပှၤတၢ်မူအထူအယိာ်အသိးစ့ၢ်ကီးန့ၣ်ဒီး အတၢ်အိၣ်မူန့ၣ်ဒီးလီၤလိၢ်လီၤလးဒၣ်ဒိၣ်မးန့ၣ်လီၤ. ဒီးပကထံၣ်ဘၣ်လီၤ ကစၢ်ခရံာ်စ့ၢ်ကီးဒီး တမၤလိတၢ်ဘၣ်လၢကၠိဒိၣ်ကၠိထီဘၣ်. ဘၣ်ဆၣ်န့ၣ်ဒီး သိၣ်လိတၢ်လၢဖၠၣ်စိမိၤဒီး ဒ်န့ၣ်အသိး မုၢ်မဆါတနံၤစ့ၢ်ကီးန့ၣ်ဒီး ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်ဒီး အိၣ်ဝဲတဆီဘၣ်တဆီ တဆီဘၣ်တဆီ, ဒီးဒ်န့ၣ်အသိး လီၤဘီလီၤမုၢ် ဒီးဒ်န့ၣ်အသိး တၢ်လၢပထံၣ်တသ့, ဒီးဒ်န့ၣ်အသိး အဝဲမၤဝဲသ့ ဒီးဒ်န့ၣ်အသိး မ့ၢ်တၢ်လၢ ကမၢကမၣ်ဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး အဝဲအတၢ်လီၤလးခံဘီတဘျီန့ၣ်လၢအတၢ်အိၣ်မူအဆၢကတီၢ်, တၢ်လီၤလးသၢဘီတဘီန့ၣ် လီၤလးလၢတၢ်သိၣ်လိ, လီၤလးလၢတၢ်သိၣ်လိ. ပမ့ၢ်ကွၢ်က့ၤတဘျီဘျီ ပဆိကမိၣ်သး ပဝဲသ့ၣ်တဖၣ် သရၣ်သမါသ့ၣ်တဖၣ် စံၣ်တဲၤတဲလီၤတၢ်သိၣ်လိတၢ်အဆၢကတီၢ်န့ၣ်ဒီး ပှၤအိၣ်လၢသရိာ်ပူၤဖဲန့ၣ် မ့ၢ်ပှဲၤန့ၣ်ကအိၣ် 200 300 လီၤ. ဘၣ်ဆၣ်သနာ်က့န့ၣ်ဒီး ပှၤလၢနၢ်ဟူဖိန့ၣ်နၢ်ဟူ ပှၤလၢတနၢ်ဟူဖိန့ၣ်တနၢ်ဟူဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲအသိၣ်လိတၢ်ဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ်ဒီး ကအိၣ်လၢအကထိလၢကလးလီၤ. ဒီးပဆိကမိၣ် အဝဲအစိၤန့ၣ် စံၣ်တဲၤတဲလီၤတၢ်လၢကစၢၢ်ဒီခိၣ်န့ၣ် တမ့ၢ်လၢတၢ်ကလုာ်ဒိၣ်သ့ၣ်တဖၣ်အံၤအိၣ်ဘၣ်. အဝဲစံၣ်တဲၤတဲလီၤတၢ်ဒီးပှၤဂီၢ်မုၢ်သ့ၣ်တဖၣ် နၢ်ဟူအကလုၢ်ကထါ ဒီးဒ်န့ၣ်အသိး ဘၣ်မနုၤလဲၣ်န့ၣ် ခီဖျိလၢအဝဲသ့ၣ်တဖၣ်အသးကဆၢဝဲဒၣ်လၢ ကစၢ်ခရံာ်စံၣ်တဲၤတဲလီၤတၢ်အဆၢကတီၢ်လီၤ. လၢဖးဘၣ်လၢလံာ်တဘ့ၣ်အပူၤ, ဖးဘၣ်လၢလံာ်တဘ့ၣ်အပူၤန့ၣ်ဒီး ပှၤသးစၢ်တဂၤ, ပှၤသးစၢ်တဂၤန့ၣ်ဒီး အဝဲတမ့ၢ်ပှၤလၢတအဲၣ်ဘူၣ်ထီၣ်ဘါယွၤအါဘၣ်လဲၣ်. ဖဲန့ၣ်အဆၢကတီၢ်န့ၣ်ဒီး ပှၤမၢလဲၤဒၣ်ဆူသရိာ်စိမိၤအဖဲဆၢကတီၢ်, တဲဝဲသးဝဲန့ၣ်ဒီး သးတလဲၤဆူသရိာ်စိမိၤဘၣ်, သးထံၣ်ယၤလၢ ပှၤလဲၤလၢသရိာ်စိမိၤပူၤဟဲက့ၤဒီး အဝဲဒၣ်န့ၣ်ထံၣ်အံၣ်ထံၣ်ဆံ တဲဟဲက့ၤဘါယွၤဝံၤစံၣ်လီၤဒီး တဲအီၤလိာ်အဂ့ၢ်အိၣ်ဒီး, ဖဲန့ၣ်အဆၢကတီၢ်န့ၣ်ဒီး တၢ်အိၣ်ဖှိၣ်သရၣ်တဲအီၤ, ပှၤတဘၣ်ကွၢ်တၢ်ဒ်န့ၣ်ဘၣ်ဒီး ဒ်နမ့ၢ်ပှၤသးစၢ်အသိး နကဘၣ်မုၢ်လၢ်တၢ်လၢကစၢ်ယွၤ, နကက့ၤထံတခွး, နကက့ၤထံတခွးန့ၣ်ဒီး ကပှဲၤဒီး နကလဲၤပာ်တရံးသးကၠိတဝီ, နကဟးလၢ နကဟးဘံၣ်မ့ၢ်န့ၣ် နတၢ်မ့ၢ်တလီၤဆှံ ကလီၤဆှံလီၤန့ၣ်နီၤ. ဘၣ်ဆၣ်သနာ်က့န့ၣ် ဒ်သိးနထံသုတလီၤဆှံအဂီၢ်န့ၣ်ဒီး နကဘၣ်ဟးဒၣ်ကယီကယီဒီး နကဘၣ်ကွၢ်နထံလီၤတံၢ်လီၤဆဲးနီၤ. ဒီးဒ်န့ၣ်အသိး ကစၢ်ယွၤစ့ၢ်ကီးန့ၣ်ဒီး ပဘူၣ်ထီၣ်ဘါထီၣ်စ့ၢ်ကီးန့ၣ်ဒီး ပဘၣ်ဆၢ နၢ်ဟူအကလုၢ်ကထါ ဒီးဒ်န့ၣ်အသိးပဘၣ်ယူးယီၣ်ပာ်ကဲအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး မ့ၢ်ဝဲဒၣ် ကစၢ်ခရံာ်အတၢ်သိၣ်လိအပှၤဂီၢ်မုၢ်သ့ၣ်တဖၣ်န့ၣ်ဒီး ဒီးကဖးလၢလံာ်မးသဲ လီၤလးလၢတၢ်သံ အဝဲဒၣ်အတၢ်မၤလီၤလးလၢ လီၤလးလၢတၢ်သိၣ်လိန့ၣ် တၢတထံၣ်အံၤန့ၣ်မ့ၢ်ဒၣ် ပှၤမ့ၢ်ဃ့နစ့ဟ့ၣ်ဃုာ်လၢနယၣ်, ပကကွၢ်လၢလံာ်စီဆှံ, ပကကွၢ်လၢလံာ်စီဆှံအပူၤန့ၣ် ဖျါဒၣ်ဖဲ လံာ်မးသဲအဆၢဒိၣ် 5, လံာ်မးသဲအဆၢဒိၣ် 5 အဆၢဖိ 40, ဒီးပှၤလၢတၢ်မိၣ်ဆှံန့ၢ်ဘၣ်အသးလၢနစ့ဒီးလိၣ်နၤလၢကွီၢ်န့ၣ် ဒုးဆှံန့ၢ်စ့ၢ်ကီးအီၤလၢနယၣ်တက့ၢ်. ဒီးတမ့ၢ်လၢတၢ်ချၢဘၣ်, မ့ၢ်ဒၣ်လၢကစၢ်အကလုၢ်ကထါအဝဲန့ၣ်ဒီး သိၣ်လိပှၤလီၤတံၢ်လီၤဆဲးလီၤ. ပှၤမ့ၢ်ဃ့ပဆ့န့ၣ်ဒီး ပဘၣ်ဟ့ၣ်အီၤလၢပယၣ်. ခံထံၣ်တထံၣ်န့ၣ်ဒီး ပှၤမ့ၢ်ဒဲနမဲာ်တခီဒီး ဒီးဒိးဃုာ်န့ၢ်အီၤလၢအဝဲတခီတက့ၢ်. ပကကွၢ်ဖဲလံာ်မးသဲအဆၢဒိၣ် 5 အဆၢဖိ 39, မ့မ့ၢ်ယဲဒၣ်အံၤ ယစံးဘၣ်သု, သုတတြီဆၢတၢ်အၢတဂ့ၤ. မ့မ့ၢ်ပှၤလၢအဒဲနဘိးဘၣ်အထွဲတဂၤန့ၣ် ဃၣ်ဃီၤန့ၢ်အီၤလၢအဝဲတခီတက့ၢ်. ကစၢ်ခရံာ်အဝဲတၢ်သိၣ်လိပှၤ တၢ်ဆီၣ်လီၤအသး ဒီးဒ်န့ၣ်အသိး လံာ်စီဆှံသ့ၣ်တဖၣ်ဒီး ပနၢ်ဟူဘၣ်တလီၢ်လီၢ်လီၤ. ပှၤလၢကဒဲပမဲာ်ဒုးဂၤ ပဒိးန့ၢ်အီၤတဃီၣ်ဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်မ့ၢ်ပှၤလၢဆီၣ်လီၤသး ဒီးဒ်န့ၣ်အသိးသိၣ်လိပှၤလၢအကလုၢ်ကထါသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. သၢတဘီတဘီန့ၣ်မ့ၢ် ပှၤမ့ၢ်မၢနလဲၤတတီၤလဲၣ်န့ၣ် လဲၤစၢၤအီၤခံတီၤနီၤ. ပှၤမ့ၢ်မၢနလဲၤတတီၤလဲၣ်န့ၣ်ဒီး ပကဘၣ်လဲၤခံတီၤ လၢယိာ်လၢလဲၤဒိၣ်အခါ တဘျီအဖုသးပှၢ်တဂၤမၢလိာ်ယၤ, ဖဲန့ၣ်အဆၢကတီၢ်န့ၣ်ဒီး ဘၣ်လၢယိာ်ကၠိဆၢကတီၢ်, အဝဲဒၣ်တဲဝဲဟဲစိာ်ဂ့ၤသးတဘီဒီး ဖဲန့ၣ်ဆၢကတီၢ်န့ၣ်ဒီး ယဟဲစိာ်အီၤလီၤ. ယစိာ်အီၤဝံၤဒီးတဲဝဲ ယဟဲတုၤလီၤန့ၣ် လၢခံဒီးတဲ လဲၤဆှၢသးလၢတၢ်လီၢ်တတီၤ, ယတဲအီၤဖုဧၢ ခဲအံၤယိာ်လၢကၠိလီၤ, ယလဲၤဆှၢနၤတချုးဘၣ်, နတဲ ယဟဲစိာ်နၤမ့ၢ်ဝံၤဒီး နကဟဲက့ၤဒီးယချုးကစီဒီး ဖဲန့ၣ်အဆၢကတီၢ်န့ၣ်နီၤ, အဝဲန့ၣ်ဒီး ပလဲၤဆှၢတတုၤလၢၤဘၣ်ဒီး ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်အတၢ်မၤလိာ်သ့ၣ်တဖၣ်န့ၣ်ဒီး ပမၤအီၤတန့ၢ်ဘၣ်. ဒီးဒ်န့ၣ်အသိးအသီတထံၣ်န့ၣ် အဲၣ်နဒုၣ်နဒါ, အသီတထံၣ်န့ၣ် အဲၣ်နဒုၣ်နဒါ ဖျါဒၣ်ဖဲမးသဲအဆၢဒိၣ် 5 အဆၢဖိ 44, မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ် ဘါထုကဖၣ်န့ၢ်တၢ်အဂီၢ်တက့ၢ်. ဒီးပနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်အံၤဒီး တလီၢ်လီၢ်တလီၢ်လီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပဒုၣ်ပဒါ ဒီးဒ်န့ၣ်အသိး ပှၤလၢကမၤအၢပှၤသ့ၣ်တဖၣ်ဒီး ပကမၤဆၢအီၤလၢတၢ်ဂ့ၤဒ်တမ့ၢ်တၢ်အညီအဘှါဘၣ်န့ၣ်နီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်သိၣ်လိပှၤလီၤတံၢ်လီၤဆဲးန့ၣ်လီၤ. ဒီးဒ်န့ၣ်အသိး တၢ်လီၤလးလွံၢ်တဘီတဘီန့ၣ် မ့ၢ်ဝဲဒၣ်တၢ်လီၤလးလၢတၢ်သံအဆၢကတီၢ်နီၤ. ပမ့ၢ်ကွၢ်ကစၢ်ခရံာ်နီၢ်ကစၢ်ဒၣ်ဝဲနီၤ မ့ၢ်ပှၤစီဆှံ, ဘၣ်ဆၣ်လီၤ အဝဲန့ၣ်ဒီးဘၣ်သံဒ်သိး ပှၤလၢအိၣ်ဒီးတၢ်ကမၣ်လၢအဒိၣ်အထီလီၤနီၤ, ဘၣ်တၢ်ပျၢ်အီၤ, ဒီးဒ်န့ၣ်အသိး ပကထံၣ်ဘၣ်တၢ်ဒိအတဲာ်ဒီးတၢ်အပူသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်တၢ်ပျၢ်အီၤ, ဘၣ်တၢ်ပျၢ်ထီၣ်လၢထူၣ်စုညါ ဒီးဒ်န့ၣ်အသိး အနီၢ်ခိဒီတဂၤန့ၣ်ဒီး အညၣ်သ့ၣ်တဖၣ်ကနူာ်ကွံာ်လီၤ. ဘၣ်ဆၣ် အဝဲန့ၣ်ဒီးမ့ၢ်ဒၣ်တၢ်လီၤလးတမံၤ, မ့ၢ်ဒၣ်ပှၤစီဆှံ ဘၣ်ဆၣ်သနာ်က့န့ၣ်ဒီး ဘၣ်တူၢ်တၢ်လၢပဂီၢ်သ့ၣ်တဖၣ်န့ၣ်ဒီး မ့ၢ်တၢ်လၢအကီဒိၣ်မးန့ၣ်လီၤ. ဖဲအသးသမူဟးထီၣ်အခါန့ၣ်ဒီး ဟီၣ်ခိၣ်န့ၣ်ဒီး ဟူးဝးတုၤဒၣ်လၢယၣ်ဘျးသဒၢသ့ၣ်တဖၣ်သ့ၣ်ဖးကွံာ်အသး, ဒီးတၢ်ခံးလီၤလၢကီၢ်ဒီတဘ့ၣ်ညါစ့ၢ်ကီးန့ၣ်လီၤ. သံထဲသၢသီဝံၤဒီးဂဲၤဆၢထၢၣ်သမူထီၣ်က့ၤဝဲန့ၣ်လီၤ. ကစၢ်ခရံာ်မ့ၢ်တသံထဲသၢသီဒီးဂဲၤဆၢထၢၣ်သမူထီၣ်က့ၤန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး တမ့ၢ်လၢပကဟဲတီၤလီၤလၢအခီၣ်ထံးမဲာ်ညါဘၣ်. ဘၣ်ဆၣ်သနာ်က့န့ၣ်ဒီး မ့ၢ်ဖိခွါလၢဟၢၣ်ပှၤတၢ်မူ ဒီးတၢ်အုၣ်က့ၤခီၣ်က့ၤတဂၤစ့ၢ်ကီးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်အ့ၣ် ပတၢ်ဂ့ၢ်စံးဘၣ်ပှၤလၢ လီၤလးလၢတၢ်အိၣ်ဖျဲၣ်ထီၣ်ဆၢကတီၢ် ဒီးဒ်န့ၣ်အသိး ခံထံၣ်တထံၣ်န့ၣ် လီၤလးလၢတၢ်အိၣ်မူ, သၢထံၣ်တထံၣ်အံၤန့ၣ် လီၤလးလၢတၢ်သိၣ်လိ, လွံၢ်ထံၣ်တထံၣ်အံၤန့ၣ် လီၤလးလၢတၢ်သံဒီးတၢ်လီၤလးသ့ၣ်တဖၣ် ဒုးကအိၣ်ဝဲဒၣ်အါမးလီၤ. ဟါဒီးဆၢကတီၢ်နၣ်ရံၣ် ပကဒုးနၢ်ဟူလိာ်ပသး လွံၢ်ထံၣ်န့ၣ်လီၤ. လၢသီန့ၣ်ဒီး ပကထံၣ်ကစၢ်ခရံာ်သ့ၣ်တဖၣ်အိၣ်ဒီးအပျဲၢ်အဘီၣ် 12 ဂၤလီၤ. ဘၣ်ဆၣ်သနာ်က့န့ၣ်ဒီး လၢခံန့ၣ်ဒီးဟီၣ်ခိၣ်ဒီဘ့ၣ်န့ၣ် ကဲထီၣ်က့ၤ အခ့အပှၤအပျဲၢ်အဘီၣ်သ့ၣ်တဖၣ် သကုၤဆးဒးလၢဟီၣ်ခိၣ်တဘ့ၣ်အချၢစ့ၢ်ကီးန့ၣ်လီၤ. ကစၢ်ကလုၢ်ကထါလၢဟါဒီးဆၢကတီၢ်နၣ်ရံၣ် 10 တက့ၢ်စ့ၢ်ကီး မ့ၢ်စှၤဘၣ်ဆၣ်သနာ်က့ တၢ်လၢပမၤလိအီၤတဖၣ်စ့ၢ်ကီး မ်သုတဝံၤတဂ့ၤ, ပကစိာ်မူအီၤဒီးဒ်န့ၣ်အသိး ပက့ၤလၢပဟံၣ်ပဃီဒီး ပကမၤလိအါထီၣ်က့ၤလၢပလီၢ်ပကျဲပသနၢၣ်ဒၣ်ဝဲ တၢ်အိၣ်ဖျဲၣ်လုၢ်အိၣ်ဖျဲၣ်အံၤ ကမူလၢပသးကံၢ်ပူၤကိးဒံနီၢ်ဂၤဒဲး, မ့ၢ်ပတၢ်ဆၢဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.